Hello မုၢ်ဂၤဝၤ ကိးနမံၤဒ်လဲၣ်. ကိးနမံၤဖံကူ. မ့ၢ်တၢ်ဆါအီၣ်နၤမနုၤလဲၣ်. အဝဲတၢ်ပသိၣ် ဝဲဒၣ် ထံဘံဃ့မး. ဒီးနအိၣ်နကသါစ့ၢ် နတဲနကသါစ့ၢ်. မ့ၢ်အဝဲမ့ၢ်အါန့ၣ် ကသါဃ့လီၤ တၢ်ဘှံးမး. မ့ၢ် ဒီးနတဲနကိာ်ဘိဆါအံၤ ကိာ်ဘိထီၣ်. တုၤပဘါယွၤဝံၤလီၤ တၢ်ထုကဖၣ် ပဘါယွၤခဲလၢာ် နပလၢၢ်ဘၣ်ဒ်လဲၣ် နတူၢ်ဘၣ်ဒ်လဲၣ်. ပလၢၢ်ဘၣ်ကိၢ်တပျီၤလီၤ ဒ်သိးမုာ်လီၤယၤန့ၣ်. ပလၢၢ်လီၤဘၣ်ကိၢ်တပျီၤ ယွၤသးစီဆှံမ့ၢ်အူ ဒီတဂၤ. မ့ၢ်ဖဲအံၤလီၤ ဖဲသးနါပှၢ်. မ့ၢ်သးပှၢ်ဒီးခိၣ်သၣ်ဃံလီၤ. လၢနအိၣ်မး နတူၢ်ဘၣ်ယၤလီၤ ဖှံလီၤ မုာ်ထီၣ်ကသါလီၤ. မ့ၢ် တၢ်ဘျုး ယွၤဆိၣ်ဂ့ၤ.